สวัสดีครับ ဂီၤနံၤဟါတဂ့ၤ FC လီၤအဲၣ်ပရံသး ဒိၣ်တၢ်ဂ့ၢ်ကိးဂၤဒဲးနီၤ. ကဲ တနံၤညါပဟဲတူၢ်လိာ်သးလံနီၤ. ဘၣ်ဆၣ်တဂီၤညါဒီး အဝဲတလးနၢ်ဘၣ်လၢမဲာ်တရံး ယကလဲၤလီၤပှဲၤအီၣ်ဘုဘ့ၣ်ပူၤသးတစဲးဖိ, ဒီးအဝဲထီၣ်ဘ့ၣ်ထီၣ်ကုဂၤ, ဒီးတၢ်အီၣ်တၢ်အီတစဲးဖိနီၤ တမုၢ်တကိးနီၤ. အဝဲတနွံတဘျီတနွံတဘျီ ယဘၣ်လဲၤမးမးနီၤ. ဘၣ်ဆၣ်ဒီး မဲာ်တရံးန့ၣ် အဝဲပာ်ဟဲသရၣ်န့ၣ် တၢ်ပှဲၤဘၣ်စဲးဖိမး, ပအီၣ်ဒီးမၤသးဝဲ ပှၤကိးယိၤကိးပရယၤဂ့ၤယန့ၣ် အဝဲ ဆွံသးယကီန့ၣ် ဝဲလၢပယီၤဃီနီၤ. OK, မ့မ့ၢ်ကန့ၣ်ကဲ ပကလဲၤကွၢ်ဘၣ်တကိးနီၤ. ပှၤတမုၢ်တကိးသ့ၣ် တဂီၤညါ တၢ်ကိၢ်လီၤယၤ သူပညိၣ်ဖျါဂ့ၤမး, သူပညိၣ်ဖျါဂ့ၤဂ့ၤတဲတဲန့ၣ်ညါ, ဖျါဃံလၤမး. တမုၢ်တကိးသ့ၣ်နီၤ အဝဲဒ်ဒီး မုၢ်ဂီၤခါယၤကစၢၢ်ဒီး ဖျါဃံလၤယဲနီၤ. ဘၣ်ဆၣ်လၢအဝဲ တၢ်မၤသးခုၣ်ခုၣ်ခုၣ်အဝဲဒ်သိးလၢ ဖျါကစဲးကစီးလိၤလၢကညီကီၢ်ဆၣ်ဘၣ်န့ၣ် ပကွၢ်ယိၤအဲၣ်ဖျါဘၣ်နီၤ. မ့မ့ၢ်ပာ်ခိးဘ့ၣ်စံာ်ပျီဝံၤဒီး ဖျါလီၤလံကဒ့တဂီၤလီၤနီၤ. OK, ပလဲၤခါဆူညါနီၤ. ကဲ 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 တမုၢ်တကိးသ့ၣ် လဲၤလံနီၤ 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 လဲၤလံနီၤ. အဝဲမတကါဘ့ၣ်လဲၤလံ. ပှၤကစၢၢ်ကလိကျါက့ၢ်ဘၣ် ကစၢၢ်ခိၣ်ဒီး တြဲၤနဲနဲ တြဲၤနဲနဲ တြဲၤနဲ တြဲၤနဲနဲ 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 အဲၣ်သီခါနီၤလီၤယသံကိးမ့ၢ် တဒါနမ့ၢ်ဘၣ်ယအီၣ်လၢမၤ ထိတဲအခါယိၤလပာ်တဲယၤ ထိယမ့ၢ်သံနဒါလၢမၤ နမ့ၢ်က့ၤဖီဂူဂၤ နမ့ၢ်အဲၣ်ဖီဂူဂၤ နမ့ၢ်ချိၣ်ထီယၤ ယသးဘၣ်စီဒ့နအဂီၢ် နလဲၤယီၤသး နမ့ၢ်ချ့ချ့ဖျၢၣ်မ့ၢ်အသီမး မၤနသး က့စၢ်ယသးထီမ့ၢ်ဟါ အဲၣ်နလၢသးဒ့ မ့ၢ်သးနီၢ်နံၤသး စစဲလဲ ဒုးနဲနဲနဲ ဒုးနဲနဲနဲ တနဲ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  အဲၣ်သီခါနီၤလီၤယစံကိးမ့ၢ် တဒါနမ့ၢ်မၤယအီၣ်လၢမၤ ထိတဲအခါယိၤလပာ်တဲယၤ ထိယမ့ၢ်သံနဒါလၢမၤ နမ့ၢ်အဲၣ်ဖီဂူဂၤ နမ့ၢ်က့ၤဖီဂူဂၤ နမ့ၢ်ချိၣ်ထီယၤ ယသးဘၣ်စီဒ့နအဂီၢ် နလဲၤယီၤသး နမ့ၢ်ချ့ချ့ဖျၢၣ်မ့ၢ်အသီမး မၤနသး က့စၢ်ယသးထီမ့ၢ်ဟါ အဲၣ်နလၢသးဒ့ မ့ၢ်သးနီၢ်နံၤသး စစဲလဲ မုာ်မး မုာ်မး တမုၢ်တကိးမုာ်မးနီၤ ယူဟူ ယူဟူ ထံဆးလီၤ ထံဆးလီၤပှၢ် အဝဲ နီၣ်ပၠးမတဘိဂီၢ်ဒိယၤတၢ်အိၣ်မူပှၢ် တအဲၣ်လိာ်ညါတဒိၣ်ဘၣ်နီၤ ယံာ်ယံာ်အဝဲ စဲးကဲးကဖျိးလၢတၢ်ကပၤဒီး အဝဲကၠီသံဒီး ကၠီသံဒီး ကဲကၠီသးလၢအဝဲစဲးကဲးခိၣ်နီၤ အဝဲ OK OK ပှၢ်ပှၢ်ပှၢ် တၢ်အံၤဒုး ယကပ့ၤဆိဒံး ပ့ၤဆိဒံး ပှ့ၤ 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 တမုၢ်တကိးဂ့ၢ်အဝဲဒုး နီၣ်ပၠးမတ စဲးကဲးဂီၢ် ဒိပၠးတၢ်ကမူဂီၢ်နီၤ သံသ့မး ထံဆးလီၤ ထံဆးလီၤဝဲ OK OK ဝဲ မဆှၢကဲ မဆှၢကဲ ကဲ တမုၢ်တကိးသ့ၣ်ဝဲအံၤ နီၣ်ပၠးမတဘိဃီဝဲ ဒိပၠးတၢ်အိၣ်မူဃီဒီး ကွၢ်အံၤလၢ ကစၢ်နီၣ် ကစၢ်နီၣ် ကစၢ်ဒိတဂၤလီၤ တဂၤလီၤဝဲ နမ့ၢ်တဲလၢကၠီသ့ၣ်သ့ဒီး ရ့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  လါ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  ရီရီရီ တဂၤတဂၤအံၤ စုတပာ်လီၤအံၤ နီၢ်စုတပာ်လီၤ နီၢ်စုတပာ် မ့ၢ်တဲလၢပနီၢ်စဲးကဲးသ့တဲဘူးဒီး ဘၣ်မနုၤလဲၣ် အသ့ဒီးတဲ တမ့ၢ်ကးကိးဝဲနီၤ ကွၢ်တဲလီၤနၤအံၤ အံၤ ကွၢ်လၢယစုအံၤ ဝံၤဒၣ်တဘၣ်လီၤအံၤ နဘၣ် ကွၢ်ပၠးလဲၤတၢ်ဟူ, တဲပၠးတၢ်ဝဲ, အဝဲဒ်ကၠီသံလီၤ ပှၤမ့ၢ်ထံၣ်ဂၤဒ် လီၤနံၤသံအီၤ, ကပ့ၤပၠးထဲ တမူတကိးသ့ၣ် အဝဲတုၤလၢပဒိတၢ်လီၢ်လံနီၤ, တုၤလၢပဒိတၢ်လီၢ်လံနီၤ, ပဒိဝဲကျ့ခံအူထံယါနီၤ, ကစၢၢ်ခိၣ်ကျ့ခံအူထံယါနီၤ, ပၢၤမး တမူတကိးနီၤ, မ့ၢ်ဟဲက့ၤဘၣ်လၢပအိၣ်ဒီးဝဲ ဒိးဘၣ်တကိးဝဲ motorcycle န့ၣ် ပှၤမးန့ၣ် တၢ်မ့ၢ်နသုအိၣ်လၢထံကီၢ်စဲၣ်လၢအဝဲ ကီၢ်ဒိၣ်ကီၢ်ထီဘျီဒီး ဒိးလၢ motorcar ဒီး ပသ့ၣ်ညါမး, လၢ motorcycle လဲၤယံၤဝဲ ထီၣ်ကစၢၢ်လီၤကစၢၢ်မုာ်မးနီၤ, ပဒိတၢ်လီၢ်နီၤ, တၢ်လီၢ်, ဘၣ်ဝဲဒီး မုာ်မး ယ့ ယူ ယူ ထံဆးလီၤ ထံဆးမုာ်မး တမူတကိးလီၤ ယ့ လီၤလံ လီၤလံ ယ့ ဝ့ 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 နီၢ်ပၠး စဲးကဲးကၠူတပာ်လၢနၤ ဆဲးကၠွသး ဆဲးကၠွသး မ့ၢ်ဖျိးဝဲတၢ်ချၢယပၢ်ယၤဘၣ်ဝဲ တဂၤလီၤဝဲအံၤဒီး ထံဆးထံဆးကဲ ကဲ ပကလဲၤခါဆူညါနီၤ ကဲ တမူတကိးသ့ၣ် အခါဒ်တုၤလၢကျဲက့ၢ်ကူလံနီၤ ကျဲက့ၢ်ကူ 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 ပှၤဖျါကၠူလၢကညီကီၢ်ဆၣ်န့ၣ်ဒံးဧါ လီၤလံ လီၤလံ ကျဲက့ၢ်ကူလံ တက့ၢ်ခံက့ၢ်က့ၢ်လံဝဲအါ ဟဲလီၤကဒါတက့ၢ်လီၤလံ ဟဲလီၤကဒါတက့ၢ်လီၤလံ ဝဲဂၤနီၢ်ဝဲကၠူကံပာ်ယဝဲဒ်တပာ် ယဘၣ်မၤယီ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 လီၤနီၤ ပဘၣ်သ့ၣ်ယကဖျိးဝဲလၢဝဲတၢ်ချၢဒုး တၢ်ဃၢၤဒုး ပ့ၤဘၣ် ထံဆးလံ ထံဆးလံ တ့တကျဲ က့ၢ်ကူခံ က့ၢ်ကူသၢ က့ၢ်ကူန့ၣ် လၢန့ၣ် အဝဲမဲၢ်တရံးဖျါယိၤဝဲ တီၢ်ညါတၢ်ကသွံလီၤ တမူတကိးနီၤ မၤသးဒ်သိးလၢအဝဲတၢ်ဖးတစဲးတစဲးဝဲ ဝ့ဟ့ လဲၤကဲဘျီလံ ဝါ ယဝဲ ယူဟူ ယူဟူ ကခရူ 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 ဝဲလၢဘၣ်ဖၠၣ်လီၤ ဖၠၣ်မဲၢ်တရံး တမူတကိးသ့ၣ်တဘျီညါ ဖျါလီၤကၠိလၢမဲၢ်တရံး ဝ့ၢ်ပူၤလံနီၤ မဲၢ်တရံးဝ့ၢ်ဖးဒိၣ်နီၤ ဝ့ၢ်ဖးဒိၣ်နီၤ လၢကျါဝဲပာ်ဆါတၢ်နီၤ လါဟးဝ့ၢ်တပူၤလံ အမဟဲကျဲတၢ်ပူၤလံ ကျဲတၢ်ပူၤလံ မၤယီယီ မၤယီယီ ကျဲတၢ်ပူၤလံနီၤ ဟဲတုၤလၢကျဲမုၢ်ခိၣ်လီၤလံ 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 တုၤလၢကျဲမုၢ်ခိၣ်လံ တမူတကိးပှၢ်ချ့မးချ့မးလၢမုၢ်ခိၣ် တမူတကိးသ့ၣ်ဟဲတုၤလၢဝဲပာ်ဆါတၢ်ညါလံနီၤ ဝဲကိးဘျီဒ်လၢယမ့ၢ်ဟဲန့ၣ် အဲၣ်ဝဲလၢယဘၣ်ပှဲၤမးမးနီၤ ပဘၣ်ဟဲဝဲကိးဘျီဒ် ပနဒီဒူၣ် တၢ်လံၤဒီဒူၣ် တၢ်လံၤတၢ်ပှဲၤ လၢပာ်ဆါတၢ်ယံာ်လီၤ လၢကတံၤကနူဘၣ်နီၤ တဆ့ၣ်နီၤဆါတၢ်လၢဒူၣ် ကဲ တမူတကိးသ့ၣ်နီၤ အဝဲဒီးထီၣ်ညၣ်လဲၤလဲၤနီၤ ပှၤမၢလီၤဝဲတဘျုးဂၤညါ တနံၤညါတဘျုးဘိၣ်ညါအံၤ တမူတကိးမၢလီၤလၢတပျၢ်တ့ၢ်န့ၣ် ကအီၣ်ဝဲခိၣ်ဃိန့ၣ်ဝဲ ပှၤမၢလီၤဝဲတဘျုးဘိၣ်ညါ ขึ้นลงมาเลยลูกพี่ เท่าไหร่ ครับผม สละมือ ดวาจี ลอเช่นซาเลย ครับ ครับ 185 บวกเท่าไหร่ 50 50 95 บวก นี่ 50 50 580 580 ယဲၢ်ပီၢ်ဃိးဆံနီၤ โอเค အဝဲတမူတကိးသ့ၣ် အဝဲပှၤကညီဖိလီၤန့ၣ် ဆါတၢ်နီၤ ဆါတၢ်ဒီဒူၣ်က့ၤလၢဟဲဆါတၢ်တလးနါနီၤ ကွၢ်နီၤ ကိးမုၢ်ကိးက့ ညၣ်ဖိဃ့ဒီဒူၣ် တၢ်မံတၢ်ဆါဒီဒူၣ်န့ၣ် ကလဲၤလၢညၣ်ဒံးဒီး လၢန့ၣ် ဘၣ်ဆၣ်ယပှဲၤစၢၤဝဲ အဝဲခးပျၢ်တဘိၣ် ခးပျၢ်တဘိၣ်နီၤ တဘိၣ်တပီၢ် 50 အဝဲ မ့မ့ၢ်တဂၤဒီးစုဘၣ်တနံၣ်မးန့ၣ် ဟဲတုၤကျါလၢမသ့ၣ်လီၤလံ မသ့ၣ်လၢလၢယကစးထီၣ်ဝဲပှဲၤဒံး ကရိခွါမ့ၢ်ယစးပှဲၤဒီး တခါ 50 ဘျဲၣ်အိၣ် တမံၤအိၣ်နီၤ စးထီၣ်ဝဲပှဲၤဒံး ကဲ ဟဲတုၤလၢဆီညၣ်ကၢ်လီၤလံနီၤ ကပှဲၤဆီညၣ်ကၢ်ဒံး မၤလၢစံးဘၣ်အီၣ်စီၤမၤခါ အန့ၣ်လၢခဲဘၣ်ဒံးဘၣ် မၤဒံးအီၤ မၤမၤ, เอาหนึ่งไม้ เอาตัวนั้นหนึ่งไม้ โอเค เอาสองไม้ แล้วก็ข้าวเหนียวสองห่อเนาะ ใส่เข้าไปเลย ယပှဲၤဝဲယလံၤခွါဒီးအမိၢ် မၢလီၤဝဲနီၤ. ခဲဟဲတုၤဒီးလၢအဝဲ ပှၤဆါညၣ်ဖိဃ့လီၤန့ၣ် ကမၤစၢၤထီၣ်ဝဲမသၢသၣ် နီၢ်တကုာ်ဖိဝဲနီၤ တၢ်ခါအံၤ 35 ဘးမ့ၢ်ဧါ, 35 ဘး. မုၢ်ဂီၤသ့ၣ်ဧၢ ဟဲတုၤကဒါလၢခီၣ်ဖံးကျါလီၤလံနီၤ, ခီၣ်ဖံးမုၢ်နီၢ်ဖိအဂ့ၤအိၣ်အါမး ဘၣ်ဆၣ်ဒီးအဝဲပဒီတအိၣ်ဘျီ ပပှဲၤဘၣ်မး, ဟဲကွၢ်ဒီးတၢ်လီၤနီၤ, မ့ၢ်ဒီမ့ၢ်အိၣ်ကပှဲၤန့ၣ်နီတခိၣ်ဝဲ, အဲၣ်ဒိး အဂီၢ်နီတခိၣ်နီၤ, တၢ်ဒီတအိၣ်ဘျီမၤသံမၤဘၣ်ပကက့ၤထီၣ်ဘျီညါ, လၢတရးနၢ်တနံၤညါ ယဟဲကၠီၤလၢ တိၢ်နီၣ်လၢအဝဲ ဝဲၢ်ကၠီဖးန့ၣ်တဂၤနီၤ, ယမဲာ်ကးဝဲဒီး အခိၣ်ဖီထီၣ်လဲၤထူၣ်ဝဲ, ကလဲၤလၢတၢ်ပဒီန့ၣ် အဒီဖှဲးမး, အဝဲ အီၣ်ပၠးတၢ်ဝဲနီၤ ခိဝဲန့ၣ်, တနံၤညါဟဲလီၤ သ့တၢ်ဘၣ်တၢ်ဟဲတိၤလီၤလၢသံပြဲဒီး, အတၢ်ပဒီစံၣ်လံလၢဒီး, ကဲကဲ အခါဒီးတမူတကိးသ့ၣ်နီၤ ပပှဲၤတၢ်လၢပှဲၤလံနီၤ, အိၣ်လၢပကက့ၤထီၣ်ဝဲလီၤနီၤ, ယပှဲၤအီၤဒီးအဝဲ ဆီညၣ်ကၢ်တကၢ်ပူၤဒီးအဝဲ ပအံၤဃ့တဘၢနီၤ, ပအံၤတဘၢနီၤ, ယအီၣ်လၢကျဲနီၤ, ယတအီၣ်ဖဲ ယမ့ၢ်အီၣ်ဖဲမုၣ်ကနီၤဖိကထံၣ်ယၤမး, ကထံၣ်ယၤဒ်အီၤ, မ့ၢ်ထံၣ်ယၤဒီးယအီၣ်တဘူၣ်မး ပှၤကညီယၤ မဲာ်ဆှးသ့နီၤ, တမူတကိးဒီး, ဘၣ်ဆၣ်ဒီးအဝဲ video ဒီးပမၤကတၢၢ်မီၢ်လီၤ, အဝဲယဝဲၢ်ကၠီဖးန့ၣ် အိၣ်လၢမုၢ်လၢ်မုၢ်ခံနီၤ, ပှၤတဂၤအံၤ, ကဲတမူတကိးသံကွၢ်နီၤကဲ, အခါဒီးပတဲအါတဲထီဒါတမူတကိးလၢကွၢ် video, တမူတကိးလၢကွၢ်ပတၢ်ဂီၤမူန့ၣ် ပစံးဘျုးစံးဖှိၣ်သုတလဲၤကၠီဘၣ်နီၤ, ဘၣ်ဆၣ်ဒီးတမူတကိးကိးဂၤန့ၣ် ကဲ, နသု မၤသ့အီၣ်အိၣ်ဆူၣ်ချ့လၢကိးဂၤဒဲး bye bye.